Hello hello, သမုၣ်သကိး, တၢ်တနံၤညါအံၤ ကဟဲတဲဆိၣ်လီၤတၢ်အလီၢ်ခံကတၢၢ်တဘျီလီၤ. ဟဲဝဲလီၤ, မ့ၢ်ဟဲဝဲလီၤတဂၤန့ၣ် share တၢ် မဟါဂီၤအူ နီၢ်ဖီလာ် ထွံၣ်ဘျီမဲာ် နီၢ်ဖီလာ်တဒုန့ၣ်နီၤ သမုၣ်သကိး ပတဲသု, အဝဲဒၣ် ထွံၣ်ဝဲန့ၣ် အတဘူၣ်ယၤလၢၤဘၣ် ယသ့ၣ်ညါ, အဝဲစး အဝဲအနာ်က့ အဝဲတ friend လၢၤယၤဘၣ် ယလဲၤဆီၣ်ယဃုအီၤန့ၣ်, တုၤလၢယဝဲဒုးတၢ်ဝံၤလီၤဒုး ထွံၣ်တဒုန့ၣ် အဝဲ block က့ၤယၤတိၢ်ဒီး ယဆဲးလီၤကွၢ်ယ Facebook တန့ၢ်ဘၣ်. ခဲခဲအံၤန့ၣ် ယကဟဲတဲပၠးသုဘၣ်ဃးလၢ ထွံၣ်ဘျီမဲာ်နီၢ်ဖီလာ်န့ၣ် အဖိဖးထီၣ်တဒု ယကတဲသု, ပှၤကညီတဒူၣ်အံၤ ထွံၣ်ဘျီမဲာ်နီၢ်ဖီလာ်ဖိဖးထီၣ် ယကဟဲတဲပၠးသုတၢ်တနံၤညါနီၤ. တၢ်လၢတၢ်တဂ့ၤတၢ်တဝါဘၣ်န့ၣ် အဖိဖးထီၣ်ချ့မး, တၢ်လၢတၢ်ဂ့ၤတၢ်ဝါန့ၣ် အဖိဖးထီၣ်ချ့ဘၣ်. သမုၣ်သကိး, နသု, ဝဲကွၢ်ယၤ ယတထံၣ်နီတဂၤ နသုမ့ၢ်ဟဲဝဲလီၤန့ၣ် share share န့ၢ်ယၤတစဲးဖိနီၤ. ယတဲလီၤတၢ် ယဆိၣ်လီၤနီၢ်ဖီလာ်မ့ၢ်ဝံၤဒၣ်ဝဲ ယကဆိၣ်ဂ့ၤလီၢ်ခံကတၢၢ်တဘျီလီၤ. လၢယတၢ်မူ ယကဆိၣ်ဂ့ၤတၢ်တဘျီလီၤနီၤ. ဟဲဝဲလီၤ share share တစဲးဖိ, သု share မ့ၢ်ဝံၤန့ၣ် အဝဲဒၣ်လီၢ်ခံကတၢၢ်န့ၣ် ပကဂဲၤက့ၤ, ပကဂဲၤက့ၤန့ၣ် ပကမၤလၢခံတဝီနီၤ. ပတမၤလၢတၢ်ဆိၣ်အကျါဘၣ်, ပကဂဲၤက့ၤ, ပဂဲၤလိာ်ကွဲ Christmas present ပကဟ့ၣ်လီၤသးတၢ် present နီၤ. နသုလီၢ်ကွၢ်ဒၣ်မနုၤလဲၣ် သုလီၢ်ကွၢ်ဒၣ်မနုၤလဲၣ်, ယ college အိၣ်နီၤ, စဒၤအူအ college အိၣ်, အသနၢ်ခါအိၣ်, ဆ့ကၤမံအိၣ်, ဆ့ကၤကညီအိၣ်, နံၣ်ကညီအိၣ်နီၤ, သုလီၢ်ကွၢ်မနုၤလဲၣ် ဟဲ comment လီၤ, ဟဲ comment လီၤပၢ်. ယတဲလီၤဒၣ် ယဆိၣ်လီၤတၢ်မ့ၢ်လီၤဒုန့ၣ် ယကပ့ၤဝဲယ live တဝီ ဝံၤမး ပကဟဲက့ၤဂဲၤလိာ်ကွဲက့ၤနီၤ, ဘျီပကဟ့ၣ်လီၤသးတၢ် present. ခဲခဲအံၤန့ၣ် ကဟဲတဲပၠးသု ထွံၣ်ဘျီမဲာ်နီၢ်ဖီလာ်န့ၣ် အဖိဖးထီၣ်တဒု ယကနဲၣ်ပၠးသု. တၢ်လၢတၢ်တဂ့ၤဘၣ်န့ၣ် အဖိဖးထီၣ်ချ့မး တနံၤဃီဃီန့ၣ် ဖိဖးထီၣ်လီၤ ယတဲသု. အဖးထီၣ်ချ့မး ထွံၣ်တဒူၣ်အံၤ ထွံၣ်ညါ ထွံၣ်ဃးဃ့ၣ်, ထွံၣ်ပှၤကညီလၢအဝဲဒၣ်တကျၢၤသံလိာ်သးဘၣ်ဒူၣ်အံၤ, မ့ၢ်အီၤလဲၤထွံၣ်ဖဲလဲၣ်တဒုလဲၣ်သ့ၣ်ညါဘၣ်. အတဲဒၣ်ပှၤကညီကျိာ်ကျိာ် တၢ်သ့ၣ်ညါတအိၣ်ဘၣ်ဒူၣ်အံၤ, ဒီးသုဝဲဝဲကွၢ်အံၤတဖျါနီတဂၤ နသုဟဲကွၢ်လီၤန့ၣ် share share ယတၢ်မူတစဲးဖိ, ယကဟဲတဲနီၢ်အဝဲဒၣ် နီၢ်ဆဲးတိၢ်နီၢ်မုၣ်ထွံၣ်တဒုန့ၣ် နီတဘျီကဒီး, ထွံၣ်တဒုန့ၣ် မဟါကအူ, တၢ်ထွံၣ်တဒုန့ၣ် ထွံၣ်လံၤတက့ၢ် ထွံၣ်ကၠီၣ်ဝဲၤကဲဒီး အတၢ် အမဲာ်ဘျီၣ်အဲၣ် အတထံၣ်တၢ်န့ၣ် လဲၤ comment အီၤဝဲ လဲၤ comment အီၤဝဲ လဲၤဆိၣ်အီၤဝဲ လဲၤထုအီၤန့ၣ် အဖးလံာ်တဘၣ်နီတအိၣ်အီၤန့ၣ် အဘျီၣ်ဒံးတက့ၢ်ကၠီၣ်ဝဲၤကဲ တၢ်ခိန့ၣ် တၢ်အဝဲတဲလီၤတၢ်လၢ အဝဲတကၠီၣ်မဲာ်တကၠီၣ်နါ အတထံၣ်တၢ်, တၢ်ဝဲတထံၣ်တၢ်အဲၣ်, တၢ်ဃိန့ၣ် ဟးတဲကြီတၢ် ဟးတဲဒၣ်လၢတဘၣ်တပိၤအဝဲဒုး ဝဲန့ၣ်မးဘျီၣ်ဒံးတက့ၢ် ဘျီၣ်ကၠီၣ်ဝဲၤကဲ ဘျီၣ်ပှၢ်တၢၢ်လီၤဝဲန့ၣ်, မနၤဂီၤအဝဲလဲၤလီၤဝဲ ဝဲတဲလီၤလီၤဒုး နာ်က့အသ friend လၢယၤဘၣ်မး, အတ friend လၢယၤဘၣ် ယလဲၤလၢ ဝဲဒၣ်ဒုး ပမ့ၢ်ဘူၣ်ဒုး ပတဘၣ်လိၣ်ဘျီၣ်ဘၣ်ကညီဘၣ်, နကဘၣ်လဲၤတဲ မဲာ်မဲာ်လီၤ, ယလဲၤ comment လီၤလၢပှၤကညီကျိာ်လၢ ယလဲၤကိးဖဲယဒုးန့ၣ် ဒ်သိးယတဲလီၤလဲၤကျိာ်နီၤ အဖးလံာ်တဘၣ်နီတတိၢ် မဲာ်ဘျီၣ်ဒံးတက့ၢ်ကၠီၣ်ဝဲၤကဲ ဝဲဝဲတဲသးဆိကမိၣ်ဒုး အံၤ ပှၤလဲၤ comment သးဒုး ပှၤဟဲညါဟဲကွၢ်ဒီဒူၣ် ဟဲ comment သးဒုး, ပှၤလဲၤထဲအီၤလၢကီၢ်လီၤဝါဒီး အဝဲဖးတဘၣ် ပှၤလဲၤထဲလီၤပှၤကညီ, တၢ်ထွံၣ်တဒုန့ၣ် အဖးလံာ်မနုၤတဘၣ်တမံၤလဲၣ် အဖးဘၣ်လၢမ့ၢ်အီၤလဲၤအလံာ်ဟီဧါ, ထွံၣ်တဒုန့ၣ် ထွံၣ်တဒုန့ၣ် ထွံၣ်ဃးဃ့ၣ်နီၤ ယကဟဲနဲၣ်ပၠးသုခဲခဲန့ၣ်, အဝဲဒၣ်အဖိဖးထီၣ်တဒု, ထွံၣ်ဘျီၣ်မ့မ့ၢ်အီၤလဲၤဖီန့ၣ် အဖိဖးထီၣ်တဒု ယကတဲသုနီၤ, ယကဟဲနဲၣ်ပၠးသု, ထွံၣ်အီၤတဒု ထွံၣ်န့ၣ် အဖိဖးထီၣ်ချ့မး, သမုၣ်သကိး မ့ၢ်ကီးန့ၣ် လဲၤ comment လီၤန့ၣ် တဲညါန့ၣ် လၢအဝဲဒၣ်ဟုဆါဆါန့ၣ် အဖးလံာ်တဘၣ်အဲၣ်, ယဖိဘျီ ဝဲကွၢ်တဖျါဘၣ်, သမုၣ်သကိး နသုတဲ နသုဟဲ comment စဝါ hello ဒ် အမ့ၢ်ဖျါယၤ အဖျါတဂၤ, ဝဲကွၢ်ဖျဲၣ်မူဘျုးဂၤ ဝဲဖျါနီတဂၤဘၣ် ဘၣ်မနုၤညါ, အဝဲ နလဲၤ comment အီၤညါန့ၣ် အဝဲဖးဝဲဘၣ်လိာ်, ဝဲလဲၤတဲမတၤမတၤလဲၤဘၣ်လိာ် တဘၣ်တလၢအလဲၤကျိာ်ဘျီဒုး မ့ၢ်ဝဲက့ၤဖးန့ၢ်ကီး message သၢ အဝဲ အက့ၤ block က့ၤယ Facebook တိၢ်, တၢ်လၢပှၤမ့ၢ်ဘူၣ်ထီၣ်န့ၣ် ပှၤတဘၣ်လိၣ် block Facebook ဘၣ်, ပှၤကဘၣ်တဲဒၣ် အဝဲတဂၤမ့ၢ်တဲန့ၣ် နသးမ့ၢ်နဘၣ်တဲ, အဝဲန့ၣ် အဝဲ block န့ၣ် တအဲၣ်ထံၣ်ဘၣ်သးပှၤတဲအီၤနီတစဲးဘၣ်, ဝဲန့ၣ်ထွံၣ်တဒုန့ၣ် ထွံၣ်မူနီၢ်နီၤ, ထွံၣ်တဒုန့ၣ် ယကတဲထွံၣ်ဘျီၣ်မဲာ် အဝဲဒၣ်မ့ၢ်အီၤလဲၤဖီ နီၢ်ဆဲးတိၢ်နီၤ, ခဲခဲန့ၣ် အဖိဖးထီၣ်တဒုမး အဖိဖးထီၣ်တဒု အဖိပိာ်ခွါတဒုန့ၣ် အပိာ်ခွါဘၣ်ဒီး အဝဲဒၣ်ယမဟါကအူန့ၣ် ယလဲၤ တၢ်ယမၤတၢ်မၤလီၤဒုး ယလဲၤဆီၣ်လီၤလၢအ Facebook မး ယလဲၤကွၢ် အဝဲတဲလီၤဝဲလၢ အဝဲဒၣ်ပှၤကညီ အယီၢ်တံၢ်ဝဲ ကဲလၢကညီဒီကလုာ်နီတယၢ်န့ၣ်နီၤ ထွံၣ်တဒုယဟဲဆိတထံၣ် ပှၤကညီတဒုအသ့ၣ်ညါသးပှၤကညီဘၣ်. ယခဲနဲၣ်ပျးသု အဝဲဒၣ်အံၤ အဝဲဒၣ်ထွံၣ်အဖိဖးထီၣ်တဒု ထွံၣ်တဒုထွံၣ်ဖးနးညါ အဖိဖးထီၣ်ချ့မး အက့ၤလီၤတတးဖိလီၤ အဖိဖးထီၣ်ချ့မး အတဲအီၤဒုန့ၣ် အကက့ၤလီၤမး အဝဲဒၣ်တၢ်မ့ၢ်တၢ်တီ အကက့ၤဃုတၢ်မ့ၢ်တၢ်တီ က့ၤဃုတၢ်မ့ၢ်တၢ်တီန့ၣ် အဝဲက့ၤလီၤဃုန့ၣ် က့ၤလီၤဃုကနၣ်အယၤသူလဲၤလဲၤလီၤ. အတပာ်လံာ်ပာ်ကဲတၢ်ဘၣ်. အကဲပိာ်မုၣ်တဂၤ ပိာ်မုၣ်မတၤလဲၣ် အတပာ်လံာ်ပာ်ကဲဝဲညီနီတဂၤဘၣ်. အမ့ၢ်တဲလီၤတၢ်တၢ်ဟီန့ၣ် လီၢ်ခံတၢ် ယူးယီၣ်ပာ်ကဲ မတၤဒ်လဲၣ် အတယူးယီၣ်ပာ်ကဲဝဲညီနီတဂၤဘၣ်. အတဲလီၤတၢ်ပိာ်ပိာ်ဆိ ခိၣ်နၢ်ပိာ်ပိာ်ဆိ မတၤဒုပိာ်ပိာ်ဆိလဲလိာ် အဝဲဒၣ်နီၢ်ကတဲလီၤပှၤကညီလၢ အတဲတၢ်မ့ၢ်တၢ်တီဒုဒုမး နတထံၣ်အီၤ ပှၤကညီနီတယူးနီတယၢ်မနုၤန့ၣ် အတသ့ၣ်သ့ၣ်န့ၣ် အသ့ၣ်တပာ်လံာ်ပာ်ကဲဝဲဒၣ်ဘၣ် ယီၢ်တံၢ်ဝဲလၢခီၣ် အဝဲဒၣ်ပယီၤမးန့ၣ် အဝဲဒၣ် ယတထံၣ်လၢအယီၢ်ချ့ချိဒီး ပှၤကညီနီတယၢ် ပှၤကညီလၢအမၤတၢ်မ့ၢ်တၢ်တီတဒူၣ်အံၤန့ၣ် ယီၢ်ချ့ချိပှၤကညီနီတယၢ်န့ၣ် နီၢ်ခဲတဲဘၣ်ဃး ပှၤကညီလၢအဝဲဒု အတၢ်ပာ်လံာ်ပာ်ကဲတအိၣ်ဘၣ် ပှၤကညီတဒူၣ်အံၤန့ၣ် အဝဲဒၣ်တၢ်ပိာ်မုၣ်တဂၤန့ၣ် မ့ၢ်သ့ၣ်ညါယၤ အဝဲဘၣ်ဃးလၢအဝဲတဲလီၤတၢ်ကစီၣ်လၢအိၣ်လၢသုးက့လွံၢ် ဒ့ဒ့မုၣ်ဘျံးတဝဲတဂၤန့ၣ် အကဲသးဝဲတဂၤန့ၣ် အတထံၣ်တၢ် တၢ်အမဲာ်ဘျီၣ်လဲၣ်န့ၣ် အတထံၣ်တၢ်ဘၣ်မး အနာ်က့န့ၣ် တၢ်လၢပှၤကညီတၢ်တဂၤန့ၣ်လီၤ. လၢယတၢ်အိၣ်မူပူၤန့ၣ် ယခဲဆိတၢ်တဂၤန့ၣ်လီၤ. နလဲၤ comment အီၤညါ နတဲဖဲအဝဲဖးလံာ်တဘၣ်ယၤနီတတိၢ်ဘၣ် အဝဲက့ၤပာ်လီၤညါ အဝဲဒူကၢၢ်လၢ ယီၤပၠးလၢကျိလၢဝါဒ်သိးပှၤဘူၣ်အီၤတအိၣ်ဘၣ်လၢဟီၣ်ခိၣ်ချၢအံၤန့ၣ် အဝဲတဲလီၤညါ ပှၤကဘၣ်နာ်အီၤခဲလၢာ် က့ၤလီၤ အိၣ်လၢကီၢ်ချၢန့ၣ် အဝဲတဲလီၤတၢ်ကစီၣ်န့ၣ် ပှၤတအိၣ်နာ်အီၤနီတဂၤဘၣ် အိၣ်ဝဲလဲၤဆိၣ်ဝဲလဲၤထုအီၤလီၤ. သးမ့ၢ်က့ၤလီၤလၢထံလီၢ်ကီၢ်ပူၤဟီဒုန့ၣ် ပှၤကနာ်အီၤသး ပှၤက့ၤမၤဝဲဒၣ်က့ၤယီၢ်တံၢ်ချ့ချိဝဲဒၣ်လၢပှၤကညီ အပဲတစူၢ်အပဲတစ့န့ၣ် ခဲခဲအံၤန့ၣ် ယခဲတဲ အဖိဖးထီၣ်လံ အဖိဖးထီၣ်တဂၤ ယဒၣ်ယၤယတအိၣ်ဃူအညီနီတဂၤဘၣ်, ယတအိၣ်ဃူအညီနီတဂၤဘၣ်. KTLA ဧါ KNLA ဧါ K မနုၤဒ်လဲၣ် KNU ဧါ ယတအိၣ်ဃူအညီနီတဂၤ ယကဲ အဝဲဒၣ် ယအဲၣ်ပှၤကညီကိးခါဒဲးလီၤ ယတအိၣ်တကပၤဘၣ် ယအိၣ်ကိးကပၤဒဲးလီၤ. တၢတဘျီန့ၣ် ထွံၣ်ဘျီမဲာ်နီၢ်ဖီလာ်အယီၢ်တံၢ်ဝဲဒၣ်ပှၤကညီ KTLA အပဲတစ့ ခဲခဲန့ၣ် အဖိဖးထီၣ်တဂၤ အဖိဖးထီၣ်တဂၤန့ၣ် အကဲဒၣ်မ့ၢ်မတဂၤလဲၣ်ဒ်ယသ့ၣ်ညါဘၣ် အကဲဝဲအပိာ်ခွါ အလဲၤယီၢ်ချ့ချိဒီးဝဲဒၣ် အလဲၤယီၢ်ချ့ချိဒီးဝဲဒၣ်ပှၤကညီနီတယၢ်နီၤ. ယကတဲနၤ ပတၢ်ပိာ်ခွါတဂၤအံၤ အဝဲဒၣ်နမ့ၢ်သးဟ့နီၢ်ဖီလာ်န့ၣ်နီၤ, နီၢ်ဖီလာ်ယီၢ်ချ့ချိ KTLA အပဲတစ့န့ၣ် နသးမ့ၢ်တမုာ်ဘၣ်န့ၣ် နတဘၣ်လိၣ်ယီၢ်လၢပှၤကညီဒီကလုာ်နီတယၢ်ဘၣ် ယကတဲနၤနီၤ. အအံၤ ခဲခဲန့ၣ် အဖိဖးထီၣ်မး, အဃိန့ၣ် အဝဲဒၣ် အဝဲ ခီဖျိလၢအဝဲက့ၤလီၤလၢထံလီၢ်ကီၢ်ပူၤန့ၣ် အဝဲက့ၤဃုတၢ်မ့ၢ်တၢ်တီမး အဃိန့ၣ် ခဲခဲန့ၣ် အဃၣ်အါထီၣ်, အဃၣ်အါထီၣ်တဂၤန့ၣ် အဃၣ်တဘိန့ၣ် အဝဲမၤတၢ်လၢပှၤကညီဒီကလုာ်နီတယၢ်အံၤ လၢ ထွံၣ်ဘျီမဲာ်မ့ၢ်အီၤလဲၤအဖိခွါလဲၣ်, ကနဲပၠးသု, ယတသ့ၣ်ညါ Facebook ဘၣ်, ယလဲၤဆဲးလီၤကွၢ်လၢ နီၢ်ဖီလာ်အဝဲဒၣ် အ Facebook ပူၤလီၤ. အဃိန့ၣ်ယထံၣ်နီၤ, အဝဲဒၣ် ပှၤကညီတဒူၣ်အံၤ အဝဲတပာ်ကဲဝဲညါ, ပှၤတဂၤန့ၣ် အိၣ်တၢ်လီၢ်ဖဲလဲၣ်ဒ်ယသ့ၣ်ညါ အကဲအပိာ်ခွါ, မ့ၢ်အီၤ အကဲဝဲဒၣ်ထွံၣ်ဘျီမဲာ် မ့ၢ်အီၤလဲၤအဖိမုၣ် အဖိခွါထီၣ်လၢသီတဂၤအံၤ အိၣ်ဖျဲၣ်လံ, အဖိဖျဲၣ်လံ မ့ၢ်အီၤလဲၤအဖိမုၣ်အိၣ်ဖျဲၣ်လံနီၤအံၤ အဝဲဒၣ်နီၢ်ဖီလာ် အဖိခွါ အံၤဟဲအိၣ်ဖျဲၣ်ထီၣ်အံၤ အဝဲယီၢ်တံၢ်ဝဲဒၣ် KNU အနီၢ်တယၢ်အံၤ, ခီဖျိလၢတၢ်န့ၣ် အဝဲ အထံၣ်လၢနီၢ်ဖီလာ်ယီၢ်တံၢ် KTLA အပဲတစ့န့ၣ် အသးတမုာ်ဘၣ်န့ၣ် အဝဲကက့ၤယီၢ်တံၢ်ဝဲဒၣ်လၢ KNU နယီၢ်တံၢ်ဒၣ်န့ၣ် အကမၣ်ယတဲနၤနီၤ, တၢ်ပိာ်ခွါတဂၤ ယတသ့ၣ်ညါဘၣ် ယလဲၤကွၢ် Facebook ယထံၣ်ဘၣ် ယလဲၤကွၢ်လီၤလၢ အမိၢ်နီၢ်ဖီလာ် အ Facebook ပူၤ အမိၢ်နီၢ်ဖီလာ် အ post လီၤ Facebook ပူၤအဃိန့ၣ် ယလဲၤကွၢ်လီၤဆဲးလီၤကွၢ်က့ၤ, နမ့ၢ်သးတမုာ်နီၢ်ဖီလာ်န့ၣ်နီၤ တဘၣ်လိၣ်ယီၢ်ပှၤကညီဒီကလုာ်နီတယၢ်ဘၣ် ယကတဲနၤနီၤ, နကဘၣ်လဲၤယီၢ်လၢထွံၣ်ဘျီၣ်မဲာ် နမိၢ်ထွံၣ်ဘျီၣ်မဲာ်နီၢ်ဖီလာ်အမဲာ်သၣ်န့ၣ်, နတဘၣ်လိၣ်ယီၢ်ပှၤကညီနီတယၢ်ဘၣ် လဲၤယီၢ်လၢနမိၢ်တဂၤန့ၣ် အမဲာ်သၣ်န့ၣ်နီၤ မတဂၤတဂၤလဲၣ်ဒ်ယသ့ၣ်ညါဘၣ် ဝဲလဲၤယီၢ်ကးက့ၤဝဲဒၣ်လၢပှၤကညီဒီကလုာ် ဘၣ်မနုၤအဃိလဲၣ် ဝဲထံၣ်ဝဲလၢ အမိၢ်နီၢ်ဖီလာ်ထွံၣ်ဘျီၣ်မဲာ်တဒုန့ၣ် လဲၤယီၢ်ဝဲဒၣ်ပှၤကညီ KTLA အပဲတစ့န့ၣ် အသးတမုာ်ဘၣ်ဒီး အဝဲက့ၤယီၢ်ဝဲလၢပှၤကညီဒီကလုာ်နီတယၢ်, တမ့ၢ်လၢအဝဲကဘၣ်ဒိနီၢ်ဖီလာ်ဘၣ်နီၤ, ဘၣ်ဒိပှၤကညီကိးဂၤဒဲးလီၤ ယတဲနၤ, တၢ်ပိာ်ခွါတဂၤအံၤမနုၤဂၤလဲၣ်, နီၢ်ဖီလာ်အဖိခွါပိာ်ထီၣ်သီတဂၤနီၤ. KTLA ယဲယတခဲဘၣ်, ယတခဲပှၤကညီနီတဂၤဘၣ်. နသုပှၤကလုာ်နီတယၢ်န့ၣ် နသုကဘၣ်မၤကဖီထီၣ်လီၤ. နသုကဘၣ်လဲၤယီၢ်တ့ၢ်ယီၢ်ပျ့ၤန့ၣ် အလီၢ်တအိၣ်ဘၣ်နီၤ. နသုထံၣ်လၢနီၢ်ဖီလာ်လဲၤယီၢ်တ့ၢ်ဝဲဒၣ် ပှၤပဲာ်စံးဝံၤလီၤ သုကက့ၤယီၢ်တ့ၢ်ကဒါက့ၤလၢပှၤကညီဒီကလုာ်နီၢ်န့ၣ် အဘၣ်ဒိပှၤကညီကိးဂၤဒဲးလီၤနီၤ. နမ့ၢ်အဲၣ်ဒိးမၤဆါသးဘၣ်သး, နီၢ်ဖီထွံၣ်ဘျီၣ်မဲာ် နီၢ်ဖီလာ်တဂၤန့ၣ် နလဲၤယီၢ်တ့ၢ်လၢအမဲာ်သၣ်န့ၣ် နတဘၣ်လိၣ်ယီၢ်တ့ၢ်ပှၤကညီဒီကလုာ်နီတယၢ်ဘၣ်. နီၢ်ဖီလာ်န့ၣ် အတဘၣ်ဆဲးလီၤသးလၢပှၤကညီဒီကလုာ်နီတယၢ်ဘၣ်နီၤ. အဝဲဒၣ် ထွံၣ်ဘျီၣ်မဲာ်မ့ၢ်အီၤလဲၤအဖီဖိခွါ ဟဲထီၣ်လံသီတဂၤလံပှၤကညီအံၤ, သုတဒူၣ်အံၤ သုတၢ်ပာ်လံာ်ပာ်ကဲတအိၣ်ဘၣ်လၢပှၤကညီကလုာ်ကျါန့ၣ် သုအဲၣ်ဒိးယီၢ်တ့ၢ်ယီၢ်ပျ့ၤယီၢ်ပျါဝဲဒၣ်ကိးဂၤဒဲးလီၤ. လၢသုကစီၤကဖီထီၣ်နီတယၢ်လၢသုအဝဲဒၣ် သုစုလိၤလၢခးဝံၣ်ဝါန့ၣ် တအိၣ်နီတဂၤဘၣ်. အိၣ်ဝဲဒၣ်သုကထူတံၢ်လီၤ သုကယဲၢ်တံၢ်လီၤ သုကမၤတံၢ်လီၤကိးဂၤဒဲးလီၤ. ခီဖျိလၢတၢ်ပိာ်ခွါတဂၤက့ၤယီၢ်ကၣ်က့ၤဝဲဒၣ် ကညီဒီကလုာ်နီတယၢ်န့ၣ်နီၤ. နသးမ့ၢ်တမုာ်နီၢ်ဖီလာ်ဘၣ်န့ၣ်, ဟံးန့ၢ် ကိးနီၢ်ဖီလာ်န့ၣ် ယီၢ်တ့ၢ်လီၤလၢနီၢ်ဖီလာ်အဂီၤဧါ အတၢ်ဂီၤဧါ မ့မ့ၢ်မတၤလံလဲၣ်, ယီၢ်တ့ၢ်လီၤဖဲန့ၣ် နသးမ့ၢ်တမုာ်နီၢ်ဖီလာ်ဘၣ်န့ၣ် နတလိၣ်ယီၢ်တ့ၢ်ပှၤကညီနီတယၢ်ဘၣ် ယတဲနၤ. တလိၣ်ယီၢ်တ့ၢ်ပှၤကညီနီတယၢ်ဘၣ်. ပှၤကညီနီတယၢ်ဒီး အဝဲဒၣ်ယဒုလီၤ KTLA နီတယၢ်ဒီး အကဲဝဲဒုလီၤ ပှၤကညီလီၤ ပှၤကညီဒ်သိးလီၤ သုတဘၣ်ယီၢ်တ့ၢ်ဘၣ်. တၢ်လၢတၢ်ပဲာ်တစူၢ်ပဲာ်တစ့း တၢ်နီတယုၢ်နီတယၢ်ဒ်န့ၣ် သုတဘၣ်လိၣ်မၤကဲန့ၣ်နီတဂၤဘၣ်. KTLA ဂ့ၤတဘၣ်မၤဘၣ်, KNU ဂ့ၤတဘၣ်မၤဘၣ်, KNLA တဘၣ်မၤဘၣ်. တၢ်လၢမ့ၢ်အဝဲဒၣ်နီၢ်ဖီလာ်ထွံၣ်ဘျီၣ်မဲာ်တဂၤန့ၣ် ယတဲနၤ, တၢ်န့ၣ်မ့ၢ်အီၤလဲၤအဖိမုၣ်, နသုကဘၣ်လဲၤယီၢ်တ့ၢ်လၢပယီၤအနီတယၢ်န့ၣ် တမ့ၢ်ပှၤကညီအနီတယၢ်ဘၣ်နီၤ. တိၢ်နီၣ်ဃာ်, တၢ်လၢမ့ၢ်အဝဲဒၣ်မ့ၢ်အီၤလဲၤဖီထွံၣ်ဘျီၣ်မဲာ်တဂၤန့ၣ် အနီတယၢ်န့ၣ်လၢပယီၤနီတယၢ်, ပှၤကညီလၢအမၤသဘံၣ်သဘုၣ်တၢ်နီၤ. နသုဟိးထီၣ်ဟိးထီၣ် သုကက့ၤမၤကၣ်လိာ်သးနာ်က့န့ၣ် အဘၣ်လိာ်သးဖဲပှၤကညီတဒူၣ်န့ၣ်လီၤ. အဘၣ်လၢပယီၤ တဘၣ်လၢသုဒုၣ်သုဒါဘၣ်နီၤ. အတဘၣ်သုဒုၣ်သုဒါဘၣ်. မဟါကအူန့ၣ် အဝဲဒၣ်တဲလီၤတၢ်ဝံၤန့ၣ် နီၢ်ဖီလာ်န့ၣ် လၢတၢ်အိၣ်မူပူၤန့ၣ် ပှၤဟဲဆိၣ်ယဲတအိၣ်နီတဂၤဘၣ်. ဝဲဘၣ်ဒီးအဝဲတူၢ်ဝဲတန့ၢ်ဘၣ်, ယလဲၤတဲအဝဲ ယလဲၤ comment အဝဲတ friend လၢၤဘၣ်, ယလဲၤ comment လီၤဝဲလၢအဝဲဒုန့ၣ် လၢအလဲၣ်ပူၤန့ၣ် အဖးလံာ်မးတဘၣ်နီတတိၤ ပှၤကညီတဘၣ်ကိးလီၤဝဲဘၣ်တၢ်တဘၣ်နီတမံၤဘၣ်. တဲလၢခံကတၢၢ်လီၤ မ့ၢ်ပှၤက့ၤက့ၤဖးန့ၣ် အဝဲက့ၤဘျီၣ်က့ၤယၤတဂီၤညါ ယဃုအီၤတဘၣ်ဘၣ်. တၢ်လၢပှၤကညီမ့ၢ်ဘူၣ်ထီၣ်န့ၣ် နတဘၣ်လိၣ်ဘျီၣ်ပှၤကညီဘၣ်နီၤမး. ပှၤတဲနၤန့ၣ် နကနၣ်မ့ၢ်တမုာ်ဘၣ်န့ၣ် နကဘၣ်ကိးဖိဒီး နကဘၣ် တမ့ၢ်လၢယၤတဂၤအံၤ ပှၤဟဲ comment ယၤန့ၣ် ယတစဲးဘၣ် ယကဘၣ်ဘျီၣ်ဝဲ ဘၣ်ဘျီၣ်ဝဲ ဘၣ်ဘျီၣ်ဝဲ တမ့ၢ်ဘၣ်. တၢ်လၢပှၤဘူၣ်ဘၣ်န့ၣ် အတဘၣ်ဘျီၣ်တၢ်ဘၣ်. နသု share နသု share ဘၣ်တၢ်အိၣ်မူနီတစဲးဖိ, စဲလၢနီၢ်ဖီလာ်ဝဲန့ၣ် နီၢ်ဖီလာ်ဘျီၣ်ယၤမ့ၢ်ကဲ, ယခဲထီၣ်လၢခံကတၢၢ်ဘျီလီၤ. တၢ်လၢနီၢ်ဖီလာ်တဂၤန့ၣ် ခဲခဲအဖိထီၣ်အဖးထီၣ်ဝဲဒၣ် ပှၤကညီတကိး ပှၤကညီဘၣ်အ့ၣ်လိာ်သးကဲသး ပှၤတဒူၣ်န့ၣ်လီၤ. အိၣ်လၢပှၤကညီကလုာ်ကျါန့ၣ် ပှၤကညီန့ၣ်တၢ်ဃူတၢ်ဖိးတအိၣ်ဘၣ်. ပှၤကညီတကလုာ်န့ၣ်လီၤ. တၢ်တဂ့ၤတၢ်တဝါန့ၣ် အဖိဖးထီၣ်ချ့မး, တၢ်ဂ့ၤတၢ်ဝါန့ၣ် အဖိဖးတန့ၢ်လၢၤဘၣ်စ့ၢ်. သုထံၣ်လၢ အဝဲဒၣ် အမိၢ်ယီၢ်တံၢ် အဝဲဒၣ်ပှၤပဲာ်တစူၢ်ပဲာ်တစ့း အဖိခွါက့ၤယီၢ်တံၢ်ဒၣ်နီၣ်တယၢ်, တၢ်န့ၣ်အဒီဖိမိၢ်ခံဂၤလီၤ. ယတဲနၤ ပှၤပိာ်ခွါတဂၤလၢနယီၢ်တံၢ်ပှၤကညီဒီကလုာ်နီၣ်တယၢ်န့ၣ် တဲနၤ နတလိၣ်ယီၢ်တံၢ်နီၣ်တယၢ်ဘၣ်. လဲၤယီၢ်တံၢ်လၢနီၣ် အဝဲဒၣ်နီၣ်ဖီလာ်အမဲာ်သၣ်န့ၣ် လၢနခီၣ်န့ၣ် ယီၢ်တံၢ်ဒ့ဒိးဖဲဖဲန့ၣ် အတဘၣ်ဆဲးပှၤကညီနီၣ်တယၢ်ဘၣ်. နီၣ်ဖီလာ်န့ၣ်မ့ၢ်ပှၤကညီဘၣ်, မ့ၢ်အီၤလဲၤအဖိမုၣ်ဒၣ်န့ၣ် နမါ လဲၤယီၢ်တံၢ်လၢပယီၤမ့ၢ်အီၤလဲၤအဖိမုၣ်အမဲာ်သၣ်န့ၣ် တလိၣ်ယီၢ်တံၢ်ဝဲဒုဘၣ်. နယီၢ်တံၢ်ပှၤကညီနီၣ်တယၢ်န့ၣ် မ့ၢ်လၢပှၤကညီကသးကမုာ်ကိးဂၤဒဲးတမ့ၢ်ဘၣ် နမါ မ့ၢ်အီၤလဲၤအဖိခွါ လ့သီတဂၤ, နီၢ်ဆဲးတိၢ်အဖိခွါ, နီၢ်ဆဲးတိၢ်လၢမ့ၢ်အီၤလဲၤအဖိခွါဖိထီၣ်လ့သီတဂၤ ဟဲအိၣ်ဖျဲၣ်ထီၣ်လံတဘျီညါ ပှၤဒူၣ်ဖိထီၣ်ချ့မး, တသီခံသီတလါခံလါန့ၣ် ဖိထီၣ်ချ့မး, လၢကစီၤကဖီထီၣ်ကညီနီၣ်တယၢ်န့ၣ် တအိၣ်နီတဂၤဘၣ်, အိၣ်ဝဲန့ၣ်ကထူတံၢ်ကယီၢ်တံၢ်ကပာ်ခူသူၣ်ဝဲကိးဂၤဒဲးလီၤ. ပှၤကညီတကလုာ်တအိၣ်ကဲးတၢ်အိၣ်မူကဲးန့ၣ်လီၤ. နီၢ်ဖီလာ်ဝဲ ဘၣ်လၢ ဟဲဆိၣ်လီၤတၢ်ဆိၣ်လီၤတၢ်ဘၣ်ဆိၣ်ဆီနီတဂၤဘၣ်. ဘၣ်ကဒါက့ၤတၢ်ဆိၣ်ဒ်နီၢ်ဖီလာ်ဘျီၣ်က့ၤအတိ, အဝဲတတူၢ်လိာ်ဝဲနီတစဲးဘၣ်. က့ၤလီၤ အဝဲဒၣ်အံၤခဲခဲအံၤန့ၣ် မဟါကီးအူ ယဒိးန့ၢ်ဘၣ် message တခါ, မ့မ့ၢ်နီၢ်ကီၢ်တမ့ၢ်နီၢ်ကီၢ်န့ၣ် ယတသ့ၣ်ညါဘၣ်. အဝဲဒၣ်နီၢ်ဖီလာ်န့ၣ် အဝဲ ခဲကဲန့ၣ် အဝဲ ပှၤထုးထီၣ်လံာ်လၢပှၤက ယိၤ ပှၤမ့ၢ်ထံၣ်အီၤတဂၤန့ၣ် ပှၤမ့ၢ်ကိးတဲကျၢၤယိၤမး ယိၤကလူၤဖီၣ်အီၤ အကဲသးက့ၤလီၤလၢထံဆၢကီၢ်ဆၢန့ၣ် အဝဲဒၣ်အိၣ်လၢကီၢ်ပယီၤန့ၣ် လၢထံဆၢကီၢ်ဆၢန့ၣ် ပှၤတဲဝဲလၢအဆါကျိမတၤကျိဘၣ် ပှၤမ့ၢ်ချုးတဂၤန့ၣ် ပှၤမ့ၢ်ကိးတဲကျၢၤယိၤတဂၤ ပှၤမ့ၢ်ထံၣ်အီၤန့ၣ် ပှၤခ့ 5000 မ့မ့ၢ်တမ့ၢ်တဘၣ် မ့မ့ၢ်န့ၣ် အကဘၣ်ဂ့ၤကတၢၢ်လီၤ. ပှၤဝဲန့ၣ် တဘၣ်လိၣ်ပျဲက့ၤထီၣ်လၢအဝဲဒၣ်အ Netherlands, Netherlands, New Zealand နီတခါလၢၤဘၣ် အထံအကီၢ်ဝဲလဲၣ် ယတနီၣ်ဘၣ်အမံၤဘၣ်. မ့မ့ၢ်ယိၤလူၤဖီၣ်တပၣ်တၢၢ်န့ၣ် အဟဲက့ၤထီၣ်ဒၢးကဘီယူၤတဘူၣ်လၢၤဘၣ်န့ၣ် အကဘၣ်အိၣ် လံာ်တဘ့ၣ်န့ၣ်အီၤဒုး အိၣ်လၢယိၤကျိာ်ဒီး ဘျီဒုးပှၤတဲကျိာ်ဖဲယၤတစဲးတမှဲၤမး နာ်က့လၢ လံာ်တဘ့ၣ်န့ၣ် အတဒ်သိးလၢ နီၢ်ဖီလာ်ထွံၣ်ဘျီၣ်မဲာ်တဂၤန့ၣ် အ post လီၤဒၣ်ဘၣ် အလီၤဆီ လံာ်တဘ့ၣ်န့ၣ် မ့မ့ၢ်နီၢ်ကီၢ်န့ၣ် ယကသးခုဖးဒိၣ်ဝဲန့ၣ် နက့ၤလီၤ နကက့ၤဃုတၢ်မ့ၢ်တၢ်တီန့ၣ် နက့ၤဃုကဒါက့ၤလၢအဝဲဒၣ်နကစၢ်တၢ်ကီတၢ်ခဲန့ၣ် ပှၤမ့ၢ်လူၤဖီၣ်နၤဒ်သိးသိးလၢလံာ်တဘ့ၣ်န့ၣ် တဲဝဲဒၣ်မ့မ့ၢ်လံာ်တဘ့ၣ်န့ၣ် မ့မ့ၢ်နီၢ်ကီၢ်န့ၣ် ယိၤကဟ့ၣ်နၤ အဝဲဒၣ်ပှၤညီလၢအမ့ၢ်ထံၣ်နီၢ်ဖီလာ်တဂၤ မ့ၢ်တဲကျၢၤဘၣ်တၢ်ဂီၤဖီၣ်မ့ၢ်ချုးန့ၣ်မး ပှၤခ့ဝဲဒၣ် 5000, 5000 န့ၣ် တဲဒီးပှၤကညီလၢအတဲကျၢၤဒၣ်ယိၤတဂၤန့ၣ် ပှၤကညီတဂၤန့ၣ် ဟံးန့ၢ်ပာ်စဲးသ့ၣ်လၢထါမ့ၢ်မိၢ်နီၢ် ယၤအံၤ အဝဲဒၣ်ယထံၣ်နီၢ်ဖီလာ်ယကိာ်ယိၤ ဘျီဒုန့ၣ် ယိၤဖီၣ်အီၤလံန့ၣ် ဟဲထီၣ်လၢယအိၣ်အံၤ ခ့ပၠးနၤ 5000 ဒံး လၢကယိၤန့ၣ် မ့မ့ၢ်လံာ်တဘ့ၣ်န့ၣ် နီၢ်ကီၢ်န့ၣ် လၢပှၤမ့ၢ်လူၤဖီၣ်နီၢ်ဖီလာ်နီၢ်ကီၢ်လၢအဝဲက့ၤမၤသဘံၣ်သဘုၣ်ဒၣ်လၢထံလီၢ်ကီၢ်ပူၤ ဆါအီၣ်ကျိဆါအီၣ်ဝၣ် ကဲကဲ အဝဲဆါအီၣ်ကျိဆါအီၣ်ဝၣ်ကသ့ဝဲမ့ၢ်ဧါ ပှၤဟးလီၤဟးလီၤကျဲဝဲဒူၣ်လဲၣ် အဝဲတမျးလၢကျဲကိးဒူၣ်ဒဲးဒီး PDF ဟဲလီၤဒီး အဝဲတမျးဘၣ်ကျိဆါအီၣ် အဝဲဒၣ် KTLA ဟဲက့ၤလီၤဒီး အဝဲတမျးဘၣ်ကျိဝဲဆါအီၣ်ဘၣ်ဒီးတၢ်န့ၣ် အဃိန့ၣ် မ့မ့ၢ်ဘၣ်ဃုာ်လၢပှၤကညီလၢအဆါအီၣ်ကျိနီၢ်ကီၢ်န့ၣ် အကဲတမျးလၢအဝဲ အိၣ်လၢကျဲကပၤ အဝဲဒၣ်အီၣ်ဟုၣ်ဒၣ်ဒူၣ်န့ၣ်မး ခဲခဲယလံာ်လီၤတဘ့ၣ် မ့မ့ၢ်နီၢ်ကီၢ်န့ၣ် မ့မ့ၢ်နီၢ်ကီၢ်န့ၣ် ယကသးခုဖးဒိၣ်လဲၣ် နက့ၤဃုတၢ်အၢဒီးနကထံၣ်တၢ်အၢလီၤ နီၢ်ဖီလာ်အံၤတဲနၤနီၤ နက့ၤဃုတၢ်အၢ နကထံၣ်တၢ်အၢလီၤ မဟါကီးလံာ်တဘ့ၣ် အဝဲဒၣ်ယက အိၣ်လၢယ phone ဖျၢၣ်ပူၤဒီး ပှၤစၢဃီန့ၣ်ယၤမဟါကီး မ့မ့ၢ်နီၢ်ကီၢ်န့ၣ် ပှၤကညီလၢအဝဲဒၣ်အထံၣ်နီၢ်ဖီလာ်ဒီးမ့ၢ်စဲးကျၢဘၣ်ကီးလၢယိၤတဂၤန့ၣ်အိၣ်န့ၣ် ယိၤနာ်က့န့ၣ် ခ့ၣ်နၤ 5000 ညါ လံာ်တဘ့ၣ်န့ၣ် မ့မ့ၢ်နီၢ်ကီၢ်န့ၣ် ယိၤခ့ၣ်နၤ 5000 ပှၤယိၤဖီၣ်နီၢ်ဖီလာ်မ့ၢ်ဝံၤန့ၣ် ဟံးန့ၢ်ပာ်စဲးသ့ၣ်တၢ်ထါ ယၤအံၤယလဲၤတဲယိၤလီၤ ယိၤဖီၣ်နီၢ်ဖီလာ်လံ ယခ့ၣ်ပၠးနၤ 5000 ဒံးလၢကယိၤန့ၣ် တၢ်ပိာ်မုၣ်ဝဲနကဘၣ်မၤ အဝဲဒၣ်ပတုာ်က့ၤအတၢ်အိၣ်မူဖဲဖဲန့ၣ်လီၤ. ဖးရၤညါ အက့ၤလီၤန့ၣ် က့ၤတမျးဘၣ်ကျိလၢကျဲလဲၤလဲၤလီၤ ပှၤကညီပှဲၤကလုာ်လၢပှၤကညီဟဲလီၤပှဲၤခါလဲၣ် ဝဲဖီၣ်တမျးဝဲဒၣ်လဲၣ်လီၤဝဲဒၣ်ပှၢ်မဲာ်ဃံနါဃံ သးန့ၢ် KTLA အကျိ သးန့ၢ်မတၤဒု ပှၤကျိချံကျိဝၣ်မ့ၢ်မတၤဒုလဲၣ် မတၤဒုလဲၣ် လၢမ့ၢ်အီၤလဲၤကျီဝဲတန့ၢ်နီတထံၣ်ဘၣ်. အက့ၤလီၤဃုခရဲစိဘီးကံဘီးကၢ်ချံ အတလိၣ်ဃုခရဲစိဘီးကၢ်ချံဘၣ် က့ၤဃုလၢမ့ၢ်အီၤလဲၤဘီးကၢ်ချံတကုာ်န့ၣ် မ့ၢ်အပဲာ်နကိာ်ပူၤနီတစဲးဖိ မ့ၢ်အီၤလဲၤဖီ ထွံၣ်မ့ၢ်အီၤလဲၤဖီ ခဲဆိနၤလီၤခံကတၢၢ်ဘျီလီၤ ထွံၣ်မ့ၢ်အီၤလဲၤဖီ နမ့ၢ်ဘူၣ်ယၤန့ၣ် အိးထီၣ်န Facebook ဘျီယၤတဂ့ၤ လၢတၢ်ကစီၣ်ပူၤန့ၣ် ပှၤတဆိနၤနီတဂၤဘၣ် လၢယၤကဆိနၤ ထွံၣ်ဘျီၣ်မ့ၢ်အီၤလဲၤဖီ ယဲဒ်တမ့ၢ်ပှၤကဲတၢ်မၤ ပှၤမၤတၢ်ကစီၣ်ဖိဘၣ်. သုးမုၢ်သကိးသ့ၣ်သုကွၢ်တဖၣ်န့ၣ် တမ့ၢ်ဆိသု ယဆိထွံၣ်တဒု ထွံၣ်ဘျီၣ်မ့ၢ်အီၤလဲၤဖီတဒုန့ၣ်လီၤ. ပှၤကညီတဒူၣ်ယၤတသ့ၣ်ညါပှၤကညီဘၣ်. အဝဲဒၣ်ကယီၢ်နီၣ်တယုၢ်နီၣ်တယၢ် ပှၤပာ်လံ ပှၤပာ်ကဲ ပှၤယူးယီၣ်ပာ်ကဲဝဲဒၣ် ပှၤမၤဝဲဒုဝဲဒၣ် ပှၤအဲၣ်ပှၤကွံဝဲ ပှၤပာ်ထီၣ်ထီဝဲ ပှၤမၤလၤကပီၤဝဲ ပှၤဒုဝဲ အသ့ၣ်လဲၣ် အသ့ၣ်လဲၣ် အသ့ၣ်အခီၣ်လၢ်တဒူၣ်န့ၣ် ယီၢ်တံၢ်ယီၢ်ချ့ချိယီၢ်မတၤဒုန့ၣ် ယတစဲးဘၣ်. နသုလဲၤမၤဟးဂီၤ KTLA အတၢ်ကရၢကရိဒီး ယတစဲးဘၣ်. လၢအဝဲဒၣ်နသုဝဲတဒူၣ်အသုလဲၤမၤကရၢကရိ KNU အတၢ်ကရၢဒီး ယတစဲးဘၣ်ယဲ. တၢ်လၢပှၤကညီန့ၣ် နီၣ်တယၢ်န့ၣ်ဒ်သိးသိးလီၤ. အဂီၤလၢအဝါလၢအလါန့ၣ် အိၣ်ခဲလၢာ်လီၤ. မုၢ်ယဲၢ်န့ၣ် အိၣ်ကီးယဲၢ် အိၣ်ခဲဒ်သိးသိးလီၤ. အဃိန့ၣ် နသုတဘၣ်လိၣ်မၤဟးဂီၤလိာ်သးန့ၣ် သုမ့ၢ်မၤန့ၣ် သုဘၣ်လဲၤမၤလၢမ့ၢ်အီၤလဲၤအနီၣ်တယၢ်န့ၣ်နီၤ. မ့ၢ်အီၤလဲၤအနီၣ်တယၢ်တိၢ်နီၣ်ဂၤလၢခံ လၢခံန့ၣ် အဝဲဒၣ်နသုသးမ့ၢ်တမုာ်ထွံၣ်ဘျီၣ်မဲာ်မ့ၢ်အီၤလဲၤဖီဂၤန့ၣ် လဲၤယီၢ်ဒ့ဒိလၢမဲာ်သၣ်န့ၣ် တဘၣ်လိၣ်ယီၢ်ပှၤကညီနီၣ်တယၢ်တဂ့ၤ တဲသု တလိၣ်ယီၢ်ပှၤကညီနီၣ်တယၢ်ဘၣ်. လဲၤယီၢ်ဒ့ဒိလၢထွံၣ်မ့ၢ်အီၤလဲၤဖီအမဲာ်သၣ်န့ၣ် လၢမ့ၢ်အီၤလဲၤအမဲာ်သၣ်န့ၣ် လၢပယီၤနီၣ်တယၢ်န့ၣ် တမ့ၢ်ပှၤကညီနီၣ်တယၢ်ဘၣ်. မ့မ့ၢ်နသုကဲသုဒုၣ်သုဒါလၢပယီၤတကပၤဒီး နသုယီၢ်ဝဲဒၣ်ပှၤကညီနီၣ်တယၢ်န့ၣ် ဝ ဝဲန့ၣ်တဂၤလၢယီၢ်မး ပှၤကညီတကိး ပှၤကညီတဲဒၣ်ကျိာ်ကျိာ်က့ၤယီၢ်ကဒါက့ၤပှၤကညီနီၢ်တယၢ်န့ၣ်လီၤ. အတဘၣ်ဘၣ် တၢ်တခါန့ၣ်တဘၣ်ဘၣ်. မ့ၢ်တဲလၢ မ့ၢ်အီၤလဲၤဖီတဂၤလီၤန့ၣ် အဝဲဒၣ်ပှၤကတဲလၢ ယၤ ယအိၣ်ဃူ KTLA အီၤ ယအိၣ်ဃူ KTLA ဘၣ်. KTLA ဧါ မ့ၢ်မတၤတဂၤလဲၣ် ပှၤတဂၤန့ၣ်ဒ်ယတသ့ၣ်ညါဘၣ် က့ၤယီၢ်ဒၣ်က့ၤပှၤကညီဒီကလုာ်နီၢ်တယၢ်နာ်က့ဒ်ကဲဘၣ်. ကဘၣ်သိၣ်အီၤလီၤ. အကဲဝဲဒၣ် ထွံၣ်ဘျီၣ်မဲာ်မ့ၢ်အီၤလဲၤဖီအဖိမုၣ်အဖိခွါလီၤ. အဖိဖးထီမး ကဲဝဲ နမ့ၢ်ထံၣ်လီၤယလဲၣ်ဒီး နကစၢ်ကနၣ်မ့ၢ်တမုာ်န့ၣ် ဟဲခိးထဲလၢယအိၣ်အံၤ, ယကစၢ်နၤ ဘၣ်မနုၤအဃိနဘၣ်လဲၤယီၢ်လဲၣ်, နမ့ၢ်လဲၤယီၢ်န့ၣ် ဘၣ်လဲၤယီၢ်လၢအဝဲဒၣ်ယကစံးဆၢနၤထံၣ်ဃီဖဲလီၤ. လဲၤယီၢ်လၢထွံၣ်ဘျီၣ်မဲာ်မ့ၢ်အီၤလဲၤဖီအမဲာ်သၣ်န့ၣ်, လဲၤယီၢ်ဒ့ဒိလီၤဖဲဖဲန့ၣ် နသးမ့ၢ်တမုာ်ဘၣ်န့ၣ် တလိၣ်ယီၢ်ပှၤကညီနီတယၢ်ဘၣ်. နသုကွၢ်ယတၢ်အိၣ်မူဒုန့ၣ် စဲတစဲးဖိ ဝံသးစူၤ စဲတစဲးဖိ, အဝဲဒၣ် လၢအဝဲ တၢ်တနံၤညါအံၤ ကဟဲတဲထွံၣ်တဒုန့ၣ် အဝဲဒၣ်လီၢ်ခံကတၢၢ်တဘျီလီၤ. အဝဲန့ၣ် အတဘူၣ်ယၤဘၣ် ယသ့ၣ်ညါလံ, တဘူၣ်ဘၣ်, အဝဲ block ဝဲယၤလံ. တၢ်လၢပှၤကညီလၢအမ့ၢ်တဘူၣ်ထီၣ်ဘၣ်န့ၣ် အဝဲအိၣ်အ block ပှၤကညီလီၤ. ပှၤဟဲ comment လီၤ အဝဲမ့ၢ်တစဲးဘၣ်န့ၣ် အိၣ်အဝဲ block ပှၤကညီလီၤ. နသုဟဲ like ဟဲ share တစဲးဖိ share လီၤတစဲးဖိ ဝံသးစူၤ share လီၤတစဲးဖိ, အဝဲဒၣ် ယတဲလီၤထွံၣ်တဒုယၤ အဂ့ၢ်မ့ၢ်ဝံၤန့ၣ် ပကဂဲၤလိာ်ကွဲက့ၤန့ၣ် ပကမၤ live လၢအသီတခါ ပတပာ်ဃုာ်လၢတၢ်ဆိၣ်တၢ်ထုအကျါဘၣ်. ထွံၣ်မုၣ်တဒုန့ၣ် မဟါကအူန့ၣ် ပှၤလဲၤကျီဝဲတဲဝဲတထံၣ်န့ၣ်နီၤ, နတၢ်လၢပှၤကညီဘၣ်တဲဒၣ်ယဲလဲၣ်, နဃိတပှီၤဒီးနတိဂုၢ်နီၤ, နဃိသ့ၣ်ဘ့ၣ်နီၤ နတိဒၣ်ဘီလီၤနီၤ, နီၢ်ဖီလာ်အံၤတဲနၤ နီၢ်ဖီလာ်အံၤတဲနၤ ယကဆိၣ်နၤလီၢ်ခံကတၢၢ်တဘျီအံၤလီၤတဲနၤ, နလဲၤလၢလ့ပူၤဒီးထံကစၢ်ကီၢ်ကစၢ်န့ၣ် ဘီဝဲနကိးဖဲဖဲန့ၣ်နီၤ, နလဲၤလၢပှၢ်ကျါဒီးန့ၣ် ဂုၢ်သီဖျးနီၤ ဖဲဖဲသ့ၣ်လၢ်ကျါန့ၣ် နကဲပှၤကညီနမၤဂ့ၤဒၣ်မ့ၢ်သ့ဧါ နတလိၣ်မၤဂ့ၤဒၣ်ဘၣ်, နီၢ်ဖီလာ်, ထွံၣ်ဘျီၣ်မဲာ်နီၢ်ဖီလာ်မ့ၢ်အီၤလဲၤဖီ, နမၤဂ့ၤဒၣ်မ့ၢ်သ့ဧါ နမၤဂ့ၤဒၣ်တဂ့ၤ, နက့ၤလီၤန့ၣ်လၢနကက့ၤလီၤဒုးပယီၤတမ့ၢ်ဒီး နက့ၤလီၤလၢနကက့ၤမၤသံ KTLA တဒူၣ်န့ၣ်လီၤဒီး ကက့ၤဃု KTLA ဘျီကဟံးန့ၢ်အကျိအကျဲဆါဝဲဒၣ်, နဟါ, လံာ်တဘ့ၣ်လၢယိၤထုးထီၣ်ဝဲဒၣ်န့ၣ် မ့မ့ၢ်နီၢ်ကီၢ်န့ၣ် နၤန့ၣ် ယကသးခုယတဲနၤ, အနက့ၤဃိတၢ်ဒီးနကန့ၢ်တၢ်လီၤ, နက့ၤဃုတၢ်ဒီးနကထံၣ်တၢ်လီၤယတဲနၤ, ထွံၣ်ဘျီၣ်မဲာ်မ့ၢ်အီၤလဲၤဖီတိၢ်နီၣ်ဃာ် နမ့ၢ်ထဲက့ၤဘၣ်လၢ နဝဲဒၣ်နခူနဝ့ၢ်လၢ Netherlands New Zealand မ့ၢ်ဖဲလဲၣ်ယတသ့ၣ်ညါဘၣ်. ဒ်နဖိအိၣ်တီၢ်ယၤလၢန့ၣ် နကစၢ်က့ၤလီၤယၤတဂၤလီၤ. ခဲခဲအံၤ မ့မ့ၢ်ဘၣ်ဖုးလၢယိၤလူၤဃုနၤသပှၢ်ကတၢၢ်န့ၣ်, နၤလၢနဖိန့ၣ် ကလီၤဖးလိာ်သးခဲလၢာ်ဖဲဆီဖဲန့ၣ်လီၤ. မ့မ့ၢ်ယိၤလူၤဃုနၤပှၢ်တၢၢ်န့ၣ် နဟဲက့ၤဒၢးကါဖဲဘီကိးန့ၣ်တဘူၣ်လၢၤဘၣ်. နဟဲက့ၤဒၢးကဘီယူၤတဘူၣ်လၢၤဘၣ်, ပှၤကချုးနၤဖဲန့ၣ်လီၤ. နစံၣ်တပူၤဘၣ်. နဃုတၢ်အၢလီၤ နကန့ၢ်တၢ်အၢလီၤ, နဃုတၢ်ဂ့ၤ နကန့ၢ်တၢ်ဂ့ၤလီၤနီၤ. နက့ၤဃုအဝဲဒၣ်ဒးဘီ နကန့ၢ်ဒးဘီလီၤ. အက့ၤဃုတပှၢ်အဒုၣ်အဒါလီၤဖဲဖဲန့ၣ်, အတက့ၤဒုးပယီၤဧါ. အကက့ၤမၤလီၤဃီဝဲ KTLA ဖဲဖဲသုးက့လွံၢ်ပူၤန့ၣ်လီၤ. ထွံၣ်ဘျီၣ်မဲာ်တဒုန့ၣ်, သးကက့ၤဃုမတၤလဲၣ်, အဝဲဒၣ်သ့ၣ်သၣ်လးထၣ်မတၤဒုလးထၣ်လဲၣ်. အဝဲဒၣ်တၢ်ဂ့ၢ်တၢ်ကျိၤလၢလီၤတံၢ်လီၤဆဲးန့ၣ် အခဲန့ၣ်ပျး အကဒိးန့ၢ်ပျးထီၣ်ဝဲလၢပှၤကီၢ်ချၢ, ညါခါအိၣ်လၢကီၢ်ချၢန့ၣ် အဝဲတဲလီၤတၢ်န့ၣ် ပှၤတနာ်အီၤဘၣ်အဃိန့ၣ် ကက့ၤဃုဝဲလၢအကစၢ်, အက့ၤဃုကစၢ်မၤမတၤလီၤ. ဆီလၢအဝဲကက့ၤဃုပယီၤတၢ်လီၢ်တၢ်ကျဲဧါ, အမ့ၢ်တမ့ၢ်လဲၣ် အဝဲကက့ၤဃု KTLA အတၢ်လီၢ်တၢ်ကျဲ အကက့ၤမၤလီၤပှီၢ်ဝဲဒၣ် ပှၤကညီဝဲန့ၣ် တမ့ၢ်ပှၤကညီလၢဝဲဒုဘၣ်. ထွံၣ်တဒုန့ၣ် ထွံၣ်ဖးနး ထွံၣ်အူယူၤအီခါလၢအဝဲဒၣ် အဝဲလၢကစၢၢ်ခိၣ်ကလိကျါန့ၣ် ခဲခဲအံၤ, ဝဲအူယူၤအီခါကိးနံၤဒဲး, မ့ၢ်လီၤဒီး အဝဲလဲၤကျီၤဒီးန့ၣ် ဝဲလဲၤ comment အီၤန့ၣ် ဖးဝဲတဘၣ်နီတဘၣ် အမဲာ်ဘျီၣ်ပၢၢ်သ့ဖဲဖဲန့ၣ်, နလဲၤဆိၣ်လဲၤထုအီၤသ့ၣ်ဖးဝဲတဘၣ်ဘၣ်, နတၢ်အဝဲန့ၣ် အဃိန့ၣ် ပှၤကညီလံတကံကၠီၣ်ဝဲကဲယဲန့ၣ် နသ့ၣ်ညါလံတကံကၠီၣ်ဝဲကဲလံဒၣ် ယဆိကမိၣ်သးမ့ၢ်ကိၤလၤဝါန့ၣ် ဖးဝဲတဘၣ်န့ၣ် ကကိညါဒံးဧါ, နလဲၤထဲပှၤကညီမး အဝဲမၤဝဲတဘၣ်ဧါ, အကဘၣ်မးဝဲက့ၤဖး translate န့ၢ်အီၤတဝီ ဝံၤမးဝဲက့ၤ block က့ၤယၤ ထွံၣ်တဒုန့ၣ် ထွံၣ်ဖးနးညါ, ထွံၣ်ဘျီၣ်မဲာ်မ့ၢ်အီၤလဲၤဖီ, နမ့ၢ်ဘူၣ်ဒၣ်န့ၣ်တဲနၤ, နတလိၣ်က့ၤအူယူၤအီခါလၢနကစၢ်ကီၢ်န့ၣ်ဘၣ်, လၢအဝဲဒၣ် လၢသုးရ့ၣ် 10 ကျါန့ၣ်ဘၣ်, မ့မ့ၢ်ဘျီဒုန့ၣ် ပှၤဘၣ်ဒီးပှၤသုးဖိလၢသုးရ့ၣ် 10 သနာ်ဒုန့ၣ် နက့ၤဖးနးညါဆိကမိၣ် ပှၤပိာ်မုၣ်တဂၤအိၣ်လၢအဝဲဒၣ် ကီၢ်ချၢက့ၤလီၤအဲ တထီၣ်ဘၣ်တၢ်မၤလုၢ်တၢ်မၤလိနီတဘျီအဲ အက့ၤလီၤန့ၣ်န့ၣ် ပှၤတဒူၣ်န့ၣ်ဘၣ်အကဲန့ၣ်ပၠးလၢအပျဲၢ်န့ၣ်ကနၣ်ကွၢ်ဒံး အဘၣ် နဖီလာ်န့ၣ်အခးကျိသ့ဧါ, အထီၣ်ဘၣ်တၢ်မၤလိဖျိဧါ, က့ၤလီၤတထံၣ်ဃီလၢဝံၤလၢကျိလီၤဒုဒီး ဝဲတဒူၣ်န့ၣ်နာ်က့ ကဲထီၣ်ဝဲဒၣ်အပျဲၢ်န့ၣ်, ပှၢ်ရၤလီၤလၢကျိချံပှၤသၣ်မတၤ အလဲၤအီၣ်ဟုၣ်န့ၢ်ဝဲတၢ်လၢအဝၤဟံၣ်ဝၤဃီပူၤန့ၣ်သ့ၣ်ညါ, အိၣ်လၢဟံၣ်တဖျၢၣ်ဒုး ဆိကမိၣ်လဲၤအီၣ်ဟုၣ်တၢ်ဖဲန့ၣ်, အကဘၣ်လဲၤအီၣ်ဟုၣ်တၢ်လီၤ. ပှၤဝဲန့ၣ်လဲၤအီၣ်ဟုၣ်တၢ်, ခဲခဲအမံၤထီၣ်သၣ်ထီၣ်လၢအဝဲဒၣ်အဆါအီၣ်ကျိဆါအီၣ်ကျိ ပှၤကလူၤဖီၣ်မး, မ့မ့ၢ်အပလံၤတဘ့ၣ်န့ၣ်လၢပှၤကလူၤဖီၣ်နီၢ်ကီၢ်န့ၣ် ယကသးခုတဲနၤ, နဃုတၢ်ဒီးနကန့ၢ်တၢ်အံၤတဲနၤ. ယတဲနၤလၢမဟါ ယဆိၣ်နၤလၢမဟါတဝီလံနီၤ, ပဲတစံးလၢနယီၢ်တဘ့ၣ်န့ၣ် ပာ်ယကမ့ၢ်မုာ်နီၢ်နီၤမး, မုၢ်တနံၤန့ၣ် အဝဲဒၣ်တၢ်ဆါအၢမ့ၢ်အီၣ်နၤန့ၣ် နကဘၣ်သ့ဃုာ်အီၣ်တၢ်တဘ့ၣ်န့ၣ်အထံတဲနၤနီၤ, နဖီလာ် ခဲခဲန့ၣ် နဖိဖးထီၣ်တဂၤလံ, နဖိခွါဖးထီၣ်တဂၤန့ၣ် ဒီးယီၢ်ဝဲဒၣ်ပှၤကညီနီၢ်တယၢ်လီၤလံ. တဲနၤ တၢ်လၢနကဲမိၢ်ထွံၣ် နမ့ၢ်ကဲထွံၣ်လၢအမဲာ်ဘျီၣ်တဒုန့ၣ် နဖိနာ်က့န့ၣ် ဟဲလီၤန့ၣ် အမဲာ်ဘျီၣ်လီၤတဲနၤ နဖီလာ်နီၤဝါ. နကဘၣ်ကဲမိၢ်လၢအဂ့ၤ, မိၢ်လၢသိၣ်လိတၢ်လၢအဂ့ၤ. နကဲမိၢ်လၢအယီၢ်တံၢ်တၢ် မိၢ်လၢအတထံၣ်တၢ်ဘၣ် မိၢ်လၢအမဲာ်ဘျီၣ်န့ၣ် နဖိဟဲလီၤနာ်က့န့ၣ် အမဲာ်သၣ်ချံအတထံၣ်တၢ်ဘၣ် အဘျီၣ်ဒ်သိးသိးလီၤ. ထွံၣ်ဘျီၣ်မဲာ်နီၤဖီလာ် တနီၣ်ဃာ် နက့ၤအူယူၤအီၣ်ခါန့ၣ် နကစၢ်ကီဘၣ်ဒၣ်တဂ့ၤ. က့ၤအူယူၤအီၣ်ခါလၢနကစၢ်ကီဘၣ်ဒၣ်တဂ့ၤ. နမ့ၢ်ဘူၣ်ဘၣ်န့ၣ် လဲၤထီၣ်ဒၢးလၢမ့ၢ်အီၤလဲၤအဖိန့ၣ်, နမ့ၢ်လဲၤထီၣ်ဒၢးမ့ၢ်အီၤလဲၤအဖိ နမ့ၢ်ယီၢ်တံၢ်မ့ၢ်အီၤလဲၤဖိန့ၣ် ဝဲန့ၣ် ယကဒဲနၤ ယကဆိၣ်ဂ့ၤဆိၣ်ဝါနၤလၢ Christmas တၢ်ဟ့ၣ်နီၤဝါ. ယထံၣ်လၢနယီၢ်တံၢ်ဝဲကညီ KTLA အပဲတစ့န့ၣ် ယတဟ့ၣ်နၤလၢအဝဲဒၣ် Christmas တၢ်ဟ့ၣ်လၢအဂ့ၤအဝါဘၣ်. နလဲၤလၢတဃာ်ကျါဒီးမၢဂုၢ်သီအဖျးသံနၤဖဲဖဲန့ၣ်, နကလဲၤလၢလ့ပူၤဒီးမၢထံကစၢ်ကီၢ်ကစၢ်ဘီနကီးဖဲန့ၣ်, နမ့ၢ်ဘၣ်လၢနကစၢ်ဘီနာ်က့န့ၣ် မၢနသးသမူန့ၣ်ဟးထီၣ်သံတဂ့ၤ. မၢနခီန့ၣ်ခံခီလၢအဝဲနပာ်ထီၣ်ပဲတစ့ နယီၢ်တံၢ်ပဲတစ့ခံခါန့ၣ်လီၤ. မၢအတီၤလၢခိၣ်လၢထံးန့ၣ် အိၣ်တ့ၢ်က့ၤနလံၣ်တဘ့ၣ်လၢအပူၤတဆူလၢနခိၣ်သၣ်ခံတဖျၢၣ်န့ၣ် ကဲလီၤ. နမၤနဖီလာ် နခီလၢနတၢ်ပာ်လံာ်ပာ်ကဲတအိၣ်ဘၣ်န့ၣ် လၢအခါကၠီၤလါသ့ၣ်န့ၣ်သုထံၣ်ဧါ. ကၠီၤလါသ့ၣ်န့ၣ် အဝဲဒၣ်အမၤဝဲပှၤကညီ အနီၢ်တယၢ်လဲၤအူယူၤအီၣ်ခါဝဲတတးဖိလီၤမး ကၠီၤလါသ့ၣ်သ့ၣ်သံဒ်န့ၣ်ထံၣ်အီၤ. နၤန့ၣ် နမုၢ်သံမုၢ်သီဘီလံ နမၤနဖီလာ် တၢ်လၢပှၤကညီမဟါကီး ပှၤကညီအဝဲဒ်န့ၣ် တၢ်လၢပှၤကညီအသ့ၣ်စးဖီန့ၣ် အဝဲဒၣ်တယံာ်ဘၣ်န့ၣ် အသံလီၤ. ဒ်သိးပှၤကညီလၢသုတဒူၣ်န့ၣ် နဟါနဖီလာ် နမ့ၢ်ဘူၣ်ထီၣ်န့ၣ် ဟဲအိးထီၣ်န Facebook တဘၣ်လိၣ်ဘျီၣ်ယၤတဂ့ၤ. နမ့ၢ်ဟဲဆိၣ်ယၤနာ်က့န့ၣ် ယတထံၣ်နၤဘၣ်. ယလဲၤဆဲးကွၢ်လီၤန Facebook တန့ၢ်ဘၣ်. ထွံၣ်ဘျီၣ်မဲာ်နီၤဖီလာ်နဟါ မဟါကီးယလဲၤထဲလီၤနၤ message ထံၣ်အီၤန့ၣ် ဖးဝဲတဘၣ်ဘၣ် အမဲာ်ဘျီၣ်ပသံးဝဲန့ၣ် ဝဲဖးတဘၣ်ဘၣ်. လီၢ်ခံကတၢၢ်မး အဝဲမၢဝဲဖးန့ၢ်ဝဲ ဝဲ block က့ၤ Facebook တကိးညါ ဃုက့ၤ Facebook တထံၣ်လၢၤ. ယဆိကမိၣ်သး ယကဆဲးကွၢ်အဖိခွါတဂၤ အဖိခွါဖးအီၣ်မးခဲအံၤ, နမ့ၢ်တဲနီၢ်ဖီလာ်တဂၤန့ၣ် ပှၤကတဲလၢနအိၣ်ဃူ KTLA ဝဲပတအိၣ်ဃူ KTLA ဝဲပအဲၣ်ပှၤကညီကိးဂၤဒဲးလီၤ. ဆိကမိၣ်သးလၢနီၢ်ဖီလာ်ကက့ၤလီၤ ကက့ၤဃုအဝဲဒၣ်တၢ်ဂ့ၢ်တၢ်ကျိၤလၢလီၤတံၢ်လီၤဆဲးလၢဝဲဒုး, ဝဲက့ၤဃုကနၢ်ပှၤကညီ ကဒဲကဒဲတၢ်ကမၣ် က့ၤဃုအ့ၣ်လီၤပှၤကညီတၢ်ကဒဲကဒဲတၢ်ကမၣ်, က့ၤအူယူၤအီၣ်ခါဖဲအဝဲဒၣ်ကစၢၢ်ခံကလိကျါ အိၣ်လၢကျဲအီၤဒီးတမျၢ်ဝဲဒၣ်ဖဲန့ၣ် န့ၢ်ပှၤကျိဝဲန့ၢ်မတၤလဲၣ်. လီၤဒုး KTLA တဒူၣ်န့ၣ် ပှၤလဲၤန့ၢ်အကျိလဲၤဝဲလီၤဖဲလဲၣ်န့ၢ်ဘၣ် နဒူၣ်န့ၣ်ကဲသုးလၢကဲသုးမတၤလဲၣ်သ့ၣ်ညါဘၣ်. ပှၤဖီၣ်ချၢခွဲးခွဲး ပှၤမၤခွဲးခွဲး, နီၢ်ဖီလာ်ထွံၣ်ဘျီၣ်မဲာ် နီၢ်ဖီလာ်ဟဲအိးထီၣ်က့ၤ Facebook, နမ့ၢ်ဘူၣ်တၢ်န့ၣ် ပှၤတဟဲဆိၣ်နၤနီတဂၤဘၣ်. ယတ stop ဘၣ်. နီၢ်ဖီလာ်ဖိဖးထီၣ်ဝဲဒၣ် နမ့ၢ်တဲနီၢ်ဖီလာ်တဂၤန့ၣ် တဘၣ်ဘၣ် နဘၣ်တဲကညီကိးဂၤဒဲးလီၤ. ပှၤကညီတဒူၣ်အံၤ အဝဲတပာ်ကဲ ပာ်လံာ်ပာ်ကဲပှၤကညီဘၣ်. ထွံၣ်ဘျီၣ်မဲာ်နီၢ်ဖီလာ်ဝဲ block အံၤ Facebook လံဧါ. ပှၤမ့ၢ်လဲၤဆိၣ် ပှၤမ့ၢ်လဲၤတဲအီၤ ဒ်သိးအဝဲတဲပှၤညီန့ၣ် အဝဲ block ပှၤညီကိးဂၤ, အဝဲတဘူၣ်ဘၣ်လၢၤဘၣ် ယဲန့ၣ်ဟီန့ၣ် နထံၣ်လံဧါ အဖိခွါ, အဖိခွါဟဲယီၢ်တံၢ်လီၤကဒါဒီး KNU နီၢ်တယၢ်န့ၣ် ထွံၣ်တဒူၣ်န့ၣ် အဖိဟဲအါဖးထီၣ်အါမး, အဖိဖးထီၣ်ချ့မး. ယကလဲၤဆှၢကီး Facebook လၢအအိၣ်ဒၣ်က့ၤစဲန့ၣ်, နီၢ်ဖီလၢ်တဘ့ၣ်န့ၣ် ယကလဲၤပဲာ်ကီးပူၤ ယမၢအဝဲဒၣ်ဟး နလဲၤတဲဝဲတၢ်လၢအဝဲလၢဝဲဒုန့ၣ် ပှၤအဝဲ block နၤချ့တ့ၢ် တၢ်တဒုန့ၣ်, နလဲၤကွၢ်လီၤ Facebook န့ၣ် ဝဲမ့ၢ်လဲၤတဲတၢ်ဘိန့ၣ် ယက block နၤလီၤ နဒုဝဲဒုဧါ ပှၤအဝဲဘူၣ်ဒၣ် အဘူၣ်ဒၣ်ဘၣ် အဘူၣ်ဒၣ်လၢဖးကပူၤ, အဘူၣ်ဒၣ်ဖဲဖးကပူၤဂၤန့ၣ်လီၤ. အတဘူၣ်ဝဲကညီ ဝဲပတအိၣ်ဃူ KTLA တဒူၣ်ဘၣ်. ဝဲလဲၤယီၢ်ကဒါက့ၤဒီး ကညီနီၣ်တယၢ်သ့ၣ်ဘၣ်ပသူၣ်ဘၣ်ပသးတမုာ်ဘၣ်. မ့ၢ်အီၤလဲၤအဖိအဝဲဒၣ် ထွံၣ်ဘျီၣ်မဲာ်နီၢ်ဖီလၢ်အဖိခွါဟဲပၢၢ်ထီၣ်မးအဃိန့ၣ် ဘၣ်ဟဲသူၣ်ဟဲသီတစဲးပူၤ သမူသကိးသ့ၣ် အဝဲဒၣ် ယတဲလီၤတၢ် ယဆိလီၤနီၢ်ဖီလၢ်ခါမ့ၢ်ဝံၤလီၤဒုန့ၣ် ဟဲဝဲလီၤကဒါလၢသီဝီ ပဂဲၤလိာ်ကွဲက့ၤ ပခ့လီၤသးတၢ် pressure လၢတၢ် pressure အဝဲဒၣ်လၢတၢ်ဆိၣ်တၢ်ထုကျါန့ၣ် ပတပာ်လီၤလၢပတၢ်ဂဲၤလိာ်ကွဲပတၢ်သူၣ်ဖှံသးညီဘၣ်. ပကပာ်က့ၤန့ၢ်တၢ်သူၣ်အုးသးအုးဖဲဖဲန့ၣ်လီၤ. ဆိကမိၣ်ဟဲဆိနီၢ်ဖီလၢ်ပှဲၤပှဲၤအံၤဒု အကကဲယၤသနီၤ လၢအဖိခွါဟဲထီၣ်လၢသီတဂၤမးအံၤခဲ. အဃိန့ၣ် မဟါဂၤအူဆိလီၤနီၢ် လၢဝဲခါဒု ယတထံၣ်လၢအဖိခွါဟဲဖးအီၤဒံးဒီး ဆိလီၤက့ၤန့ၢ်နီၢ်ဖီလၢ်တဂၤလီၤ. အဖိဖးဖးဒုခဲအဝဲမ့ၢ်တဲလၢ ဆိလီၤဆိလီၤန့ၢ်နီၢ်ဖီလၢ်လီၤဝဲတဂၤ နဆိဘၣ် နီၢ်ဖီလၢ်အဖိခွါမးတၢ်န့ၣ် အဝဲဒၣ်ထွံၣ်ဘျီၣ်မဲာ်နီၢ်ဖီလၢ်အဖိခွါမးတၢ် ဟဲထီၣ်လၢသီတဒု ဟဲထီၣ်တဒုန့ၣ် တထံၣ်မုာ်သူမုာ်သးဘၣ်. ထံၣ်က့ၤန့ၢ်အခီၣ်က့ၤလီၤ. ပှၤတဒူၣ်န့ၣ် တၢ်ဒဲးဘးကအီၣ်သံအီၤဖဲဖဲန့ၣ် Okay သမူသကိး အဝဲဒၣ်နၣ်ရံၣ် အဝဲဒၣ်ကဘၣ်လဲၤဝဲဒုဒံး ပကဂဲၤလိာ်ကွဲက့ၤက့ၤအီၤ ယက stop ဆိယတၢ်ဖဲလီၤနဟါ. အဝဲဒၣ်နသုကွၢ်န့ၣ် နသု share စဲးဘိဘျီဒု နဟဲက့ၤဝဲလီၤကဒါလၢသီတဝီဘျီ ပဂဲၤလိာ်ကွဲက့ၤ ပဂဲၤလိာ်ကွဲက့ၤ ယဂဲၤလိာ်ကွဲက့ၤကညီလီၤ ပခ့လီၤသး Christmas တၢ် present. Okay, bye bye.